ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ် ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 19 သီ 2023 ဒီးပကမၤလိသကိးလံာ်လူၤကၣ်အဆၢဒိၣ် 19 အဆၢဖိ 1 ပတုၤ 48 အံၤန့ၣ်လီၤ. အဆိဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နခုကယာ်ပှၤ, နလုၢ်အီၣ်လုၢ်အီပှၤ, နတိစၢၤမၤစၢၤပှၤ, နမၤဘျါပှၤ, နဟ့ၣ်ဂံၢ်ဟ့ၣ်ဘါပှၤတၢ်ဘျုးလီၤ. အကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤပသး ပမၤလိကစၢ်ယွၤကလုၢ်ကထါကစၢ်ကိၣ်ဒီးပှၤပၢဆှၢပှၤဆိၣ်ဂ့ၤက့ၤပှၤ, ပကနၢ်ပၢၢ်နၢ်ဘှါ, ပကသးဖးသးဆး, ပကန့ၢ်ဂံၢ်န့ၢ်ဘါ, ပကဘၣ်ဆိၣ်ဂ့ၤဆိၣ်ဝါ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပစူၢ်အီၤနာ်အီၤအဃိကသ့, ပဝဲတဂၤဒီးတဂၤဟံၣ်ဃီဒုၣ်ထၢဒူသဝီတၢ်အိၣ်ဖှိၣ်ဖိထံလီၢ်ကီၢ်ပူၤထံဆၢကီၢ်ဆၢထံဂုၤကီၢ်ဂၤအိၣ်ဆိးလဲၤက့ၤ ဖံးမၤအီၣ်အီတမံၤလၢ်လၢ် ကစၢ်ကွၢ်က့ၤပှၤဆိၣ်ဂ့ၤက့ၤပှၤ ခွံသးနၤစံးဘျုးနၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်လူၤကၣ်အဆၢဒိၣ် 19 အဆၢဖိ 1 ပတုၤ 48 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်စံးဝဲဒၣ် ယ့ၣ်ၡူးဒီးစီၤစးဃဲ, စီၤစးဃဲလၢအမ့ၢ်ပှၤဃ့သွဲတဂၤ, ခံခါတခါန့ၣ် တၢ်ကတိၤဒိဘၣ်ဃးထူအဘ့ၣ်တဖၣ် အခီပညီန့ၣ်န့ၣ် ကစၢ်တဂၤန့ၣ် အဝဲဒၣ်ဟ့ၣ်တၢ်ထူးတၢ်တီၤဒီးမၢပှၤမၤအါထီၣ်အံၤန့ၣ်လီၤ. ဖးသၢခါတခါန့ၣ်န့ၣ် ယ့ၣ်ၡူးလၢဝ့ၢ်ယရူၤၡလ့ၣ်အပူၤ တၢ်မၤနၢၤအတၢ်လဲၤနုာ်ဆူဝ့ၢ်ယရူၤၡလ့ၣ်အပူၤ အဝဲန့ၣ် သၢခါတခါန့ၣ် ယ့ၣ်ၡူးဟီၣ်လၢဝ့ၢ်ယရူၤၡလ့ၣ်အဃိ ယ့ၣ်ၡူးလဲၤဆူတၢ်လုၢ်ဟံၣ် အဝဲလၢ Barclay Study Bible ညါပှၤတဲလၢ်လၢ the guest of the man whom all men despise အခီပညီန့ၣ် စီၤစးဃဲလၢအမ့ၢ်ဝဲဒၣ် အပှၤသမံန့ၣ်လီၤ. The king's trust in his servants အဝဲစီၤပၤတဂၤ အဝဲဒၣ်နာ်န့ၢ် အခ့အပှၤသ့ၣ်တဖၣ်ဒီးဟ့ၣ်ဝဲလၢစ့သ့ၣ်တဖၣ်န့ၣ် ဒ်သိးကမၤအါထီၣ် သၢခါဒၣ် the entry of the king အဝဲန့ၣ် မ့ၣ်ၡံယၤအတၢ်ဟဲနုာ်ဆူဝ့ၢ်ယရူၤၡလ့ၣ်အပူၤ လွံၢ်ခါတခါန့ၣ် အဝဲတဲဒၣ်လၢ the pity and anger of Jesus အံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်အတၢ်သးထီၣ် ဒီးအတၢ်သူၣ်ကညီၤသးကညီၤအံၤန့ၣ်လီၤ. အဝဲ တၢ်ကလုၢ်ထူအီၤန့ၣ်န့ၣ် အိၣ်ဝဲဒၣ်ဖဲအဆၢဖိ 9 လီၤ. အဆၢဖိ 9 န့ၣ် စံးဝဲဒၣ်, ဒီးယ့ၣ်ၡူးစံးဘၣ်အီၤ, တၢ်အုၣ်က့ၤခီၣ်က့ၤတုၤလၢဟံၣ်ပူၤအံၤ လၢမုၢ်မဆါတနံၤအံၤလံ. အဂ့ၢ်ဒ်အံၤ, မ့ၢ်စ့ၢ်ကီးစီၤအၤဘြၤဟၣ်အဖိခွါလီၤ. အဂ့ၢ်ဒ်အံၤ, ပှၤကညီဖိခွါအံၤဟဲဝဲ ဒ်သိးကဃုန့ၢ်ဒီးအုၣ်က့ၤခီၣ်က့ၤပှၤ လၢအဟါမၢ်တဖၣ်လီၤ. အဝဲမ့ၢ်တၢ်ကလုၢ်ထူ အဆၢဖိ 9 အဆၢဖိ 10 တၢ်အုၣ်က့ၤခီၣ်က့ၤန့ၣ် တုၤလၢနဟံၣ်ပူၤလံန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်မနုၤတမံၤတုၤလၢနဟံၣ်ပူၤလဲၣ်. အဝဲန့ၣ်န့ၣ် စီၤစးဃဲ အဝဲဒၣ်တပာ်သူၣ်ပာ်သးဝဲဘၣ် မုၢ်တနံၤန့ၣ် အဝဲလဲၤဒၣ်ဆူဝ့ၢ်ယရံၤဃိ အဝဲအကျဲးစၢးဒီးအဝဲဒၣ် ကစၢ်သးဘိယ့ၣ်ၡူးခရံာ်ကဟဲဒီးအဝဲဒၣ်သ့ၣ်ညါဝဲ ဒီးအနီၢ်ဖုၣ်ဒီးအဝဲဃုဝဲဒီးတထံၣ်ဝဲ လဲၤဝဲတဘျီဘျီတထံၣ်အဝဲတဘျီ ကစၢ်ယ့ၣ်ၡူးခရံာ်ကဟဲနုာ်လီၤတဘျီဃီဒီး အဝဲလဲၤခိးဒီးထီၣ်လၢသ့ၣ်သိဝံၣ်ဒၢအဆံန့ၣ် ဒီးအဝဲထံၣ်ဘၣ်ဝဲဒၣ် ဒီးကစၢ်ယ့ၣ်ၡူးခရံာ်တဲလၢ ခဲမုၢ်ဆါအံၤ ယကအိၣ်ဒီး ယကဟဲဆူနဟံၣ်လီၤ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ်န့ၣ်ဒီး တၢ်မနုၤတမံၤ တၢ်ဆိၣ်ဂ့ၤဆိၣ်ဝါမနုၤတမံၤ ဟဲတုၤလၢနဟံၣ်ပူၤအံၤန့ၣ်လဲၣ်. ဘျီခီန့ၣ် တၢ်ကစီၣ် news န့ၣ် ဟဲတုၤပှၤအိၣ်ထဲတၢ်ကီတၢ်ခဲတၢ်ကိၢ်တၢ်ဂီၤလီၤနီၤ. အခီပညီန့ၣ်န့ၣ် တဘျီတခီၣ်န့ၣ် တၢ်ခံးတၢ်နၤ ဟဲတုၤတဘျီတခီၣ်န့ၣ် အဝဲပစံၣ်ညါပူၤဒုဒီး ကလံၤသီၣ်ဂီၤဟဲတုၤန့ၣ်လီၤ. တၢ်ကပီၤန့ၣ်ဟဲတုၤ, ဒီးအခီပညီန့ၣ် ပှၤလၢအဆါတၢ်ပှ့ၤတၢ်စဲန့ၣ်ဟဲတုၤ, စံၣ်ကပိာ်ကပၤ အဝဲစဲန့ၣ် အကျဲတုၤအိၣ်ပှၤလီၤ. ဒီးပဝဲတနီၤဒုဒီး ပစံၣ်န့ၣ်သိလ့ၣ်တတုၤ, တၢ်ဒ်န့ၣ်စးယဲအိၣ်န့ၣ်လီၤ. အဃိသတးန့ၣ်န့ၣ်ဒီး ဖဲပအိၣ်ဖဲ အခီပညီတၢ်ဆါဟံၣ်အညါပူၤဒုဒီး တၢ်ဟီၣ်တၢ်ယၢၤစဲန့ၣ်ဟဲတုၤ, တၢ်ကိးသူကိးပသီယဲန့ၣ်, ပိာ်မုၣ်တနီၤနီၤန့ၣ် ကအိၣ်ဖျဲၣ်တဝီ ကိးပသူကိးပသီ, တၢ်နံၤကဝဲၤပျီၢ်ကဒီယဲန့ၣ် ဟဲတုၤလၢပစံၣ်ညါပူၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ် အိၣ်ဒၣ်ပဆိကမိၣ် တနံၤညါအံၤန့ၣ် မ့ၢ်တၢ်မနုၤဟဲတုၤလၢပစံၣ်ပူၤလဲၣ်. ပှၤဂၤအတၢ်ထုကဖၣ်ကဟဲတုၤလၢပဂီၢ်ကအိၣ်လီၤ. ပှၤဂၤအတၢ်ဆၢဂ့ၤဆၢဝါကအိၣ်အီၤလီၤ. အဃိသတးန့ၣ်န့ၣ်ဒီး တၢ်လၢအတုၤလၢပစံၣ်ပူၤအလုၢ်ဒိၣ်ပှ့ၤဒိၣ်ကတၢၢ်န့ၣ် မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်အဟဲတုၤဆူပစံၣ်ပူၤဃီပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဃ့ၢ်ထီၣ်ဃုခရံာ်တုၤနထံၣ်, အုၣ်ခီၣ်ကစၢ်တုၤနဟံၣ်. အခီပညီန့ၣ်ဒီး လၢနကထံၣ်ဘၣ်ပကစၢ်သးဘိယ့ၣ်ၡူးခရံာ်အဂီၢ် နကဘၣ်ဃ့ၢ်အီၤလီၤ. နဘၣ်ထီၣ်တၢ်အီၤလီၤ. နဘၣ်ဃုအီၤလီၤ. လၢပှၤဂီၢ်မုၢ်ကျါ နဘၣ်ဃုအီၤ, နဘၣ်ဃ့ၢ်ထီၣ်ဆူသ့ၣ်ထံလီၤ. ဒီးအခီပညီန့ၣ် နဘၣ်ထီၣ် နဘၣ်ဃ့ၢ်တၢ် အဝဲန့ၣ် ဃ့ၢ်ထီၣ်ဃုခရံာ်တုၤနထံၣ်, အုၣ်ခီၣ်ကစၢ်တုၤနဟံၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါယဲန့ၣ် အဝဲန့ၣ်န့ၣ် နဘၣ်ကျဲးစၢး ဒီးမၤန့ၢ်အီၤ, အဝဲန့ၣ်ဘၣ်နကဒိးန့ၢ်ဘၣ်အီၤအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 1 ပတုၤလၢအဆၢဖိ 10 န့ၣ်လီၤ. ဒီးလဲၤခီယံာ်ဃိဒီးကွၢ်ကွၢ်, ပှၤကိးဝဲမံၤလၢစီၤဖၠးဃဲအိၣ်တဂၤလီၤ. အဝဲဒၣ်မ့ၢ်ပှၤဃ့သွဲအခိၣ်, ဒီးမ့ၢ်ပှၤအထူးအတီၤလီၤ. ဒီးယ့ၣ်ၡူးမ့ၢ်မတၤမတၤန့ၣ် ဃုထံၣ်ဝဲ, ဒီးထံၣ်ဝဲတသ့ဘၣ်လၢပှၤဂီၢ်မုၢ်အဃိလီၤ. အဂ့ၢ်ဒ်အံၤ, အနီၢ်ဖုၣ်လီၤ. ဒီးလဲၤဃ့ၢ်ဝဲလၢညါ, ဒီးလဲၤထီၣ်လၢသ့ဝံၤဒဲးတထံၣ်အခံ, ဒ်သိးကထံၣ်ဘၣ်အီၤလီၤ. အဂ့ၢ်ဒ်အံၤ, ကဟဲတ့ၢ်ဝဲလၢကျဲန့ၣ်လီၤ. ဒီးတုၤယ့ၣ်ၡူးလဲၤတုၤအလီၢ်ဖဲန့ၣ်ဒီး ကွၢ်ထီၣ်ဒီးထံၣ်အီၤဒီးစံးဘၣ်အီၤ, စီၤစးဃဲဧၢ, ယူၢ်လီၤချ့ချ့တက့ၢ်. အဂ့ၢ်ဒ်အံၤ, ခဲမုၢ်ဆါအံၤ ယဘၣ်အိၣ်ကတီၢ်လၢနဟံၣ်ပူၤလီၤ. ဒီးယူၢ်လီၤချ့ချ့ဒီးတူၢ်လိာ်အီၤလၢသူၣ်ခုသးခု, ဒီးပှၤထံၣ်ဝဲဒီးကဒူးကဒ့ၣ်တၢ်ခဲလၢာ်ဒီးစံးဝဲဒၣ်, လၢအလဲၤနုာ်ဆူပှၤတၢ်ဒဲးဘးဖိအအိၣ် ဒ်သိးအကမံဝဲလၢအဟံၣ်ပူၤလီၤ. ဒီးစီၤစးဃဲဆၢထၢၣ်ဒီးစံးဘၣ်ကစၢ်, ကွၢ်ကွၢ်, ကစၢ်ဧၢ, ယစုလီၢ်ခီၣ်ခိၣ်ခံပူၤန့ၣ် ယဟ့ၣ်လီၤပှၤဖှီၣ်ဝံၤယာ်ဖိတပူၤလီၤ. ဒီးယမ့ၢ်အီၣ်ကဘျံးအီၣ်ကဘျၣ်ပှၤတဂၤအတၢ်တမံၤမံၤဒီး ယကဟ့ၣ်လီၤက့ၤအီၤအါန့ၢ်အလီၢ်လွံၢ်စးလီၤ. ဒီးယ့ၣ်ၡူးစံးဘၣ်အီၤ, တၢ်အုၣ်က့ၤခီၣ်က့ၤတုၤလၢဟံၣ်ပူၤအံၤလၢမုၢ်မဆါတနံၤအံၤလံ. အဂ့ၢ်ဒ်အံၤ, မ့ၢ်စ့ၢ်ကီးစီၤအၤဘြၤဟၣ်အဖိခွါလီၤ. အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးကဃုန့ၢ် ဒီးအုၣ်က့ၤခီၣ်က့ၤ ပှၤလၢအဟါမၢ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး တဘျီတခီၣ်န့ၣ် ပတၢ်ဖံးတၢ်မၤ အခီပညီန့ၣ်န့ၣ် အကျိၤအကျဲသ့ၣ်တဖၣ် ဒီးအဝဲန့ၣ် အဝဲကဲပှၤဃ့သွဲဒီးအဘၣ်ဃ့သွဲဒီး အခီပညီန့ၣ်န့ၣ် တၢ်လၢပှၤကညီန့ၣ် ပှၤတအဲၣ်ဒိးဟ့ၣ်သွဲအီၤဘၣ် ဒီးတၢ်ဖံးတၢ်မၤအကျိၤအကျဲ, ဒီးတၢ်အီၣ်ကဘျံးအီၣ်ကဘျၣ်အကျိၤအကျဲ, ဒီးတၢ်ထူးတၢ်တီၤအကျိၤအကျဲသ့ၣ်တဖၣ်, ဒီးပာ်ဖှိၣ်တၢ်အါထီၣ်ဃ့ကဘျံးဃ့ကဘျၣ်, ဒီးမၤအီၤလၢရိမ့ၤအပဒိၣ်အတၢ်မၤတခါန့ၣ်, ဒီးအဝဲထူးထီၣ်တီၤထီၣ်ဒီးတၢ်အိၣ်မူအကျိၤအကျဲခဲလၢာ်န့ၣ်န့ၣ် အဝဲန့ၣ် ကဲထီၣ်က့ၤ ပှၤဂၤအတၢ်ကတိၤဒုၣ်ဒွဲၣ်စံၣ်ညီၣ်အလီၢ်, လၢအဝဲမ့ၢ်ပှၤတၢ်ဒဲးဘးဖိလီၤ. ဒီးတုၤဒၣ်လဲာ် ပကစၢ်သးဘိယ့ၣ်ၡူးခရံာ်လၢပှၤလူၤဃုအီၤတဂၤ, ဒီးပှၤအဲၣ်ဒိးဒိကနၣ်အီၤအိၣ်ဒီးအစိကမီၤအတၢ်လီၤလးသ့ၣ်တဖၣ်န့ၣ်န့ၣ် အဝဲပှၤပာ်ဒ့ၣ်ပာ်ကမၣ်အီၤလီၤ. လဲၤဆူပှၤတၢ်ဒဲးဘးဖိအဟံၣ်ဒီး မံလၢအဝဲမ်ယံာ်မ်ကိၣ်ဒီးမ့ၢ်န့ၣ် ကလဲၤဒီးကအီၣ်တၢ်ဒီး ကမံလၢပှၤတၢ်ဒဲးဘးဖိအဟံၣ်ပူၤဒီး အခီပညီတလီၤဆီလၢပှၤကစၢ်သးဘိယ့ၣ်ၡူးခရံာ် အဃိသတးန့ၣ်န့ၣ်ဒီး ပှၤဂီၢ်မုၢ်အတၢ်ပာ်ဒ့ၣ်ပာ်ကမၣ်န့ၣ် ပှၤလၢအတူၢ်လိာ်တၢ်အဂီၢ်ဒီးတညီ, ပှၤလၢအကလဲၤတၢ်အဂီၢ်ဒီးတညီ, ဘၣ်ဆၣ်က့န့ၣ်ဒီး တၢ်လၢပှၤတထံၣ်အီၤန့ၣ်အိၣ်ဒၣ် တၢ်အိၣ်မူအတၢ်လဲလိာ်အသးလၢစီၤစးဃဲ လၢအဝဲဒၣ်ယတၢ်ထူးတၢ်တီၤန့ၣ် ယကနီၤလီၤခံပူၤ, ဒီးတပူၤန့ၣ် ယဟ့ၣ်ပှၤဖှီၣ်ဖိယာ်ဖိဒီး ယမ့ၢ်အီၣ်ကဘျံးအီၣ်ကဘျၣ်တၢ်န့ၣ်ဒီး အဝဲယကဟ့ၣ်က့ၤအါန့ၢ်အလီၢ် လွံၢ်စး အဝဲတၢ်အိၣ်မူအတၢ်လဲလိာ်အသး, တၢ်လၢအရ့ဒိၣ်အီၤန့ၣ် အရ့ဒိၣ်ဒၣ်ပတၢ်အိၣ်မူ အတၢ်လဲလိာ်အသးလၢမုၢ်မဆါတနံၤညါအံၤ, လၢပတၢ်စူၢ်တၢ်နာ်အပူၤ လၢပတၢ်အဲၣ်တၢ်ကွံ ပတၢ်ရ့ဒီးကစၢ်ယွၤ သန့ၤသးလၢကစၢ်ယွၤ အဝဲအံၤန့ၣ်န့ၣ် မ့ၢ်တၢ်လၢအရ့ဒိၣ်လၢကစၢ်ယွၤ ကထံၣ်က့ၤ စီၤအၤဘြၤဟၣ်အဖိစၢ်မီၤန့ၣ် လီၤမၢ်သ့အီၤလီၤ. အဃိသတးန့ၣ်န့ၣ် ပအိၣ်လၢပဟံၣ်ပူၤ ပအိၣ်လၢပတၢ်ဖံးတၢ်မၤအပူၤ ပလီၤမၢ်သ့, အဃိသတးန့ၣ်န့ၣ်ဒီး အဝဲအံၤန့ၣ် ပဘၣ်တူၢ်လိာ်ပကစၢ်သးဘိယ့ၣ်ၡူးခရံာ်လၢပဟံၣ်ပူၤအံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် ခွဲးယာ်တုၤအိၣ် မၤအါဂီၢ်, အဃိသတးန့ၣ်န့ၣ် ဖဲအံၤန့ၣ်န့ၣ်ဒီး အဝဲတဲဒၣ်လၢပဒိၣ်တဂၤန့ၣ်နီၤ, လၢ version တနီၤတဲလၢ king လီၤ. ကမၤန့ၢ်က့ၤအဘီအမုၢ်အဂီၢ်န့ၣ်ဒီး အဝဲဒၣ်တချုးဟးထီၣ်န့ၣ် အဝဲဒၣ်ဟ့ၣ်ဝဲဒၣ် အခီပညီန့ၣ်န့ၣ် 2 to 3 years of work အဝဲန့ၣ် အတၢ်မၤ 2 နံၣ် 3 နံၣ် အတၢ်မၤ အတၢ်ထူးတၢ်တီၤ, ပှၤတဂၤ 2 နံၣ် 3 နံၣ် အတၢ်ထူးတၢ် ဟ့ၣ်လီၤဝဲလၢ ပှၤတဂၤဘၣ်တဂၤအအိၣ်န့ၣ်နီၤ. အဃိသတးန့ၣ်ဒီး ခွဲးယာ်တုၤအိၣ် မၤအါထီၣ်, မၤဂီၤအါ တမၤဟ့ၣ်ထီၣ်အံၤန့ၣ်လီၤ. ပှၤလၢအမၤအဂီၢ်ဒ်ဒီး တၢ်ကမၤအါထီၣ်တၢ်, ဒီးပှၤလၢတမၤအါထီၣ်အတၢ်န့ၣ် တၢ်လၢအအိၣ်ဒီးန့ၣ် တၢ်ကဟ့ၣ်ထီၣ်ကွံာ်လၢအအိၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 11 ပလၢ 27 လီၤ. အဝဲအံၤန့ၣ် ဒီးတုၤပှၤနၢ်ဟူတၢ်တဖၣ်န့ၣ်ဒီး မ့ၢ်အိၣ်ဘူးဒီးယရူၤၡလ့ၣ်, ဒီးပှၤဆိကမိၣ်လၢယွၤအဘီအမုၢ်ကအိၣ်ထီၣ်တကီၢ်ခါသတးဒီး ပာ်အါထီၣ်တၢ်ကတိၤဒိဒီးစံးဝဲဒၣ် မတၤတဂၤ ပဒိၣ်တဂၤလဲၤဆူထံကီၢ်အံၤ ဒ်သိးအကမၤန့ၢ်အဘီအမုၢ်ဒီးဟဲက့ၤကဒါက့ၤလီၤ. ဒီးကိးန့ၢ်အခ့အပှၤ 30 ဂၤ ဒီးဟ့ၣ်လီၤလၢစ့ 30 မနါလီၤ. စ့ 30 မနါန့ၣ် အဝဲ 2 to 3 years of work wages လီၤနီၤ. ဒီးစံးဘၣ်အီၤ, ကၤတၢ်တုၤလီၤလၢယဟဲက့ၤ, ဘၣ်ဆၣ်ဒီးအထံကီၢ်ဖိသးဟ့အီၤ, ဒီးမၢကလူးတဖၣ်လဲၤပိာ်အခံ, ဒီးစံးဝဲဒၣ်, အဝဲတဂၤအံၤ ကဲစီၤပၤလၢအဖီခိၣ်ပသးတအိၣ်ဘၣ်လီၤ. ဒီးတၢ်မၤအသးလၢမၤန့ၢ်အဘီအမုၢ်ဝံၤဒီးဟဲက့ၤကဒါက့ၤဝဲ. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ်အီၤန့ၣ် အဝဲဒၣ်ဟဲဒီးသူၣ်လီၤအဘီအမုၢ်ဒီးမၤန့ၢ်အဘီအမုၢ်ဒီးကဟဲက့ၤဒီးကွၢ်က့ၤဝဲဒၣ်, ဒီးအဘီအမုၢ်ပူၤန့ၣ် ပှၤဆဲန့ၣ်အိၣ်မူဒ်လဲၣ်. ဒီးမၢပှၤကိးန့ၢ်အခ့အပှၤလၢအဟ့ၣ်လီၤတ့ၢ်လၢစ့တဖၣ် ဒ်သိးကသ့ၣ်ညါလၢ ပှၤတဂၤဒီးတဂၤမၤအါထီၣ်အတၢ်ဆံးအါဆံးအါ အဂ့ၢ်န့ၣ်လီၤ. ဒီးအခီၣ်ထံးတဂၤဟဲဃီၤဒီးစံးဝဲဒၣ်, ကစၢ်ဧၢ, နစ့တမနါန့ၣ် န့ၢ်အါထီၣ်စ့ 30 မနါလံလီၤ. ဒီးစံးဘၣ်အီၤ, ဘၣ်လံ, ကုၢ်လၢအဂ့ၤတဂၤဧၢ, မ့ၢ်နမၤနကလုၢ်တီလၢတၢ်စှၤကိးအပူၤဒီး အိၣ်လၢဝ့ၢ် 30 အဖီခိၣ်တက့ၢ်. ဒီးပှၤခံဂၤတဂၤဟဲဃီၤဒီးစံးဝဲဒၣ်, ကစၢ်ဧၢ, နစ့ 30 မနါအါန့ၣ် အါထီၣ် န့ၢ်အါထီၣ်စ့ယဲၢ်မနါလံ. ဒီးစံးဘၣ်စ့ၢ်ကီးလၢ, စံးဘၣ်စ့ၢ်ကီးနဲဒၣ်အံၤ, အိၣ်လၢဝ့ၢ်ယဲၢ်ဝ့ၢ်အဖီခိၣ်တက့ၢ်. ဒီးအဂၤတဂၤဟဲဃီၤဒီးစံးဝဲဒၣ်, ကစၢ်ဧၢ, ကွၢ်ကွၢ်, နစ့တမနါလၢယပာ်လၢတၢ်ဘိၣ်တၢ်စၢၤအပူၤန့ၣ်တက့ၢ်. အဂ့ၢ်ဒ်အံၤ, ယပျံၤနၤလီၤ. အဂ့ၢ်ဒ်အံၤ, နမ့ၢ်ပှၤကီဒီးတၢ်လၢနတပာ်ဘၣ်န့ၣ် နဟံးန့ၢ်နဲ, ဒီးတၢ်လၢနတဖှံဘၣ်န့ၣ် နကူၣ်နဲလီၤ. ဒီးစံးဘၣ်အီၤ, ကုၢ်လၢအၢတဂၤဧၢ, ယကစံၣ်ညီၣ်ဃာ်နၤလၢနထးခိၣ်ဒၣ်နဲလီၤ. နသ့ၣ်ညါလၢယမ့ၢ်ပှၤကီ, ဒီးတၢ်လၢယတပာ်ဘၣ်န့ၣ် ယဟံးန့ၢ်ယဲ, ဒီးတၢ်လၢယတဖှံဘၣ်န့ၣ် ယကူၣ်ယဲလီၤ. မၤသးဒ်န့ၣ်ဒီး, တုၤယဟဲက့ၤဒီး ဒ်သိးယကန့ၢ်ဘၣ်စ့ဒီးအ့ၣ်အထီၣ်န့ၣ်, ဘၣ်မနုၤလၢနတတူၢ်လိာ်ဘၣ်ယတၢ်န့ၣ်လဲၣ်. ဒီးစံးဘၣ်ပှၤဆၢထၢၣ်လၢအဃၢၤတဖၣ်န့ၣ်, ဟံးန့ၢ်အစ့တမနါဒီးဟ့ၣ်လီၤလၢပှၤအိၣ်ဒီးစ့ 30 မနါတဂၤတက့ၢ်. ဒီးအဝဲသ့ၣ်စံးဘၣ်အီၤ, ကစၢ်ဧၢ, အဝဲဒၣ်န့ၣ်အစ့အိၣ် 30 မနါလံ. အဂ့ၢ်ဒ်အံၤ, စံးဘၣ်သုလၢကယဲၢ်ပှၤလၢအတၢ်အိၣ်ဝဲန့ၣ် တၢ်ကဟ့ၣ်အတၢ်လီၤ. ဒီးပှၤလၢအတၢ်တအိၣ်ဘၣ်န့ၣ် ဖဲအတၢ်အိၣ်ဝဲဒီး တၢ်ကဟ့ၣ်ထီၣ်ကွံာ်လၢအအိၣ်လီၤ. မ့မ့ၢ်ယဒုၣ်ယဒါလၢအသးတအိၣ်ဘၣ်လၢ ယကဲစီၤပၤတဖၣ်န့ၣ် ဟဲစိာ်အီၤဖဲအံၤဒီးမၤသံအီၤလၢယမဲာ်ညါတက့ၢ်. အခီပညီန့ၣ်န့ၣ် လၢတၢ်ကတိၤဒိအံၤဖီခိၣ်အီၤန့ၣ်န့ၣ် ပှၤလၢအတသးအိၣ်ကစၢ်ယွၤ ပကစၢ်သးဘိယ့ၣ်ၡူးခရံာ်အတၢ်မၤအိၣ်, ပှၤလၢအအဲၣ်ဒိးမၤဟးဂီၤ အဒုၣ်အဒါန့ၣ်ဒီး အဲၣ်ဒိးမၤဟးဂီၤ ပကစၢ် ပှၤလၢအမၤ အတသးအိၣ်မၤအါထီၣ်, မၤအါထီၣ်ပှၤလၢအသးအိၣ်မၤအါထီၣ်တၢ်တခီန့ၣ်ဒီး တၢ်ဟ့ၣ်အါထီၣ်ဆံးဆံးဆဲးမနါလီၤ. ပှၤလၢအတအဲၣ်ဒိးမၤအါထီၣ်ဒီးထံၣ်ပကစၢ်သးဘိယ့ၣ်ၡူးခရံာ်ဒ်အမ့ၢ်ပှၤအကီတဂၤ ပှၤအပံာ်အကီတဂၤဒီး မ့ၢ်တအဲၣ်ဒိးမၤအါထီၣ်န့ၣ် တၢ်လၢအအိၣ်ဒီးနၤန့ၣ် တၢ်ကဟံးကွံာ်ခဲလၢာ် တၢ်လၢအဟ့ၣ်ဃာ်နၤ, ယွၤအဘျုးယွၤအတၢ်ဆိၣ်ဂ့ၤဆၢန့ၣ် ကဘၣ်တၢ်ဟံးထီၣ်ကွံာ်လၢနအိၣ်ခဲလၢာ်. ပှၤလၢအအဲၣ်ဒိးမၤအါထီၣ်ကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် ကစၢ်ယွၤကဟ့ၣ်အါထီၣ်ဒီးပှၤသၢတဖုတဖုအံၤန့ၣ်န့ၣ် မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်အဒုၣ်အဒါတဖၣ်လီၤ. အဒုၣ်အဒါတဖၣ်လၢအဲၣ်ဒိးမၤဟးဂီၤသူၣ်ထီၣ်အဘီအမုၢ်ဒၣ်ဝဲ, အဝဲန့ၣ် ပကစၢ်သးဘိယ့ၣ်ၡူးခရံာ်တဲဒၣ်လၢ ကစၢ်သးဘိယ့ၣ်ၡူးခရံာ်လဲၤမၤနၢၤတၢ်လံ, ဒီးဟဲက့ၤလံ, ဒီးအဝဲန့ၣ်န့ၣ် လၢထံကီၢ်လၢအဝဲဟဲသူၣ်ထီၣ်အဘီအမုၢ်ပူၤန့ၣ် ဟ့ၣ်ဒံးဃာ် တၢ်ထူးတၢ်တီၤစဲအဝဲဒၣ် ပှၤလၢအထီဒါအီၤစဲ အဝဲကစၢ်သးဘိယ့ၣ်ၡူးကမၤသံကွံာ်အီၤ လၢယမဲာ်ညါတက့ၢ်န့ၣ်လီၤ. မ့ၢ်တၢ်ပာ်ဖျါတမံၤ လၢအဆူၣ်ဒိၣ်မး လၢအဒုၣ်အဒါသ့ၣ်တဖၣ်အဂီၢ်လီၤ. အါစုအါဘျီဒုဒီး ပကစၢ်သးဘိယ့ၣ်ၡူးခရံာ်စံး အဲၣ်သုဒုၣ်သုဒါတက့ၢ်လီၤ. အဝဲန့ၣ် မုၢ်နံၤခံကတၢၢ်အတၢ်ကမၤအသး လၢဒုၣ်ဒါသ့ၣ်တဖၣ်ကဘၣ်တၢ်မၤဟးဂီၤကွံာ်အီၤလီၤ. တၢ်ဟ့ၣ်အီၤတၢ်သးကညီၤ တၢ်ဟ့ၣ်အီၤတၢ်ဆၢကတီၢ်ဘၣ်ဆၣ်က့န့ၣ်ဒီး တပီၢ်ယၢ်လီၤက့ၤဘၣ်အသးအဃိအံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် ကသ့ၣ်ယီၤဒိးဂီၢ်မုၢ်ကိး, ပကစၢ်သးဘိယ့ၣ်ၡူးခရံာ် အဝဲဒၣ်လၢဘ့းသဖးန့ၣ် အဝဲဒၣ်ဟဲဒိး အဝဲန့ၣ် ကသ့ၣ်ယီၤ ဖိဆူတၢ်လုၢ်ဟံၣ်ညါပူၤန့ၣ် အဝဲကသ့ၣ်ယီၤဒိးဂီၢ်မုၢ်ကိး လဲၤနုာ်ဒ်စီၤပၤအသိးအံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ် လဲၤနုာ်ဒ်စီၤပၤအသိးလီၤဒီး ပှၤဆၢန့ၣ်တဲလၢ ပှၤဆၢန့ၣ် မ်သုတကိးထီၣ်တဂ့ၤ, ဒီးပကစၢ်သးဘိယ့ၣ်ၡူး ပှၤဆၢန့ၣ်မ့ၢ်တကိးထီၣ်အဃိသတးန့ၣ်ဒီး လၢၢ်ဆၢန့ၣ်န့ၣ် ကကိးထီၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်အတၢ်ဟဲနုာ်န့ၣ်န့ၣ် အခီပညီန့ၣ် ပှၤကဘၣ်စံးထီၣ်ပတြၢၤက့ၤကစၢ်ယွၤ, ဒီးပှၤမ့ၢ်တစံးထီၣ်ပတြၢၤက့ၤကစၢ်ယွၤဒ်ဒီး အဝဲန့ၣ်မ့ၢ်ဒၣ်ပှၤလၢအထီဒါကစၢ်ယွၤ လၢကစၢ်ယွၤကမၤဟးဂီၤကွံာ်ခဲလၢာ်ခဲဆ့န့ၣ်လီၤ. ကသ့ၣ်ယီၤဒိးဂီၢ်မုၢ်ကိး လဲၤနုာ်ဝ့ၢ်ဒ်စီၤပၤအသိးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 28 ပတုၤလၢ 44, 28 ပတုၤလၢ 40 န့ၣ်, 28 ပတုၤလၢ 40. ဒီးစံးတၢ်တဖၣ်န့ၣ်ဝံၤဒီး လဲၤလၢညါလၢအကလဲၤထီၣ်ဆူယရူၤၡလ့ၣ်လီၤ. ဒီးတၢ်မၤအသးဖဲလၢအလဲၤပၢၢ်လၢသဝီဘ့းသဖးက့ ဒီးဘ့းသနံ ဖဲကစၢၢ်ကိးဝဲအမံၤလၢသ့ၣ်စၤယံၤအအိၣ်ဒီး မၢလီၤအပျဲၢ်အဘီၣ်ခံဂၤ ဒီးစံးဝဲဒၣ်, လဲၤလီၤဆူသဝီ လဲၤဆူသဝီအိၣ်လၢသုမဲာ်ညါတက့ၢ်. တုၤသုလဲၤန့ၣ်ဒီး သုကထံၣ်န့ၢ်ကသ့ၣ်ယီၤဖိ လၢပှၤတဒိးဘၣ်နီတခီၣ်ဘၣ်တဒုဒီး စၢဃာ်အသးဒီးဃ့ၢ်လီၤကွံာ်အီၤ, ဒီးဟဲက့ၤမိၢ်အီၤတက့ၢ်. ဒီးပှၤတဂၤဂၤမ့ၢ်သံကွၢ်ဝဲဒီး သုဃ့ၢ်လီၤဘၣ်မနုၤလဲၣ်န့ၣ်ဒီး စံးဘၣ်အီၤဒ်အံၤ, ကစၢ်မၤအီၤအလီၢ်အိၣ်ဝဲလီၤ. အခီပညီန့ၣ် ကစၢ်သးဘိယ့ၣ်ၡူးခရံာ်အဝဲ ကဟဲနုာ်လီၤဆူ ဝ့ၢ်ယရူၤၡလ့ၣ်အပူၤန့ၣ် အဝဲဒၣ်အိၣ်ဒီးတၢ်ကျဲၤပာ်တ့ၢ်ဃာ် ခဲလၢာ်ခဲဆ့န့ၣ်ဝံၤလံ, ဒီးခဲအံၤဒ်ဒီးကဟဲနုာ်လီၤဝဲအဂီၢ်န့ၣ်ဒီး အဝဲဒၣ်မၢလီၤအပျဲၢ်အဘီၣ်ခံဂၤဒီး ပှၤမ့ၢ်သံကွၢ်န့ၣ် တဲစ့ၢ်ကီးလၢကစၢ်မၤအီၤအလီၢ်အိၣ်ဝဲလီၤ. ဒီးပှၤလၢအဒိးမၢလီၤအသးတဖၣ်န့ၣ် လဲၤဝဲဒီးထံၣ်န့ၢ်တၢ်ဒ်အစံးဘၣ်အီၤအသိးန့ၣ်လီၤ. ဒီးဃ့ၢ်လီၤကသ့ၣ်ယီၤဖိဖၢမုၢ်ဒီး အကစၢ်စံးဘၣ်အီၤ, သုဃ့ၢ်လီၤကသ့ၣ်ယီၤဖိမ့ၢ်ဘၣ်မနုၤလဲၣ်. ဒီးအဝဲသ့ၣ်စံးဝဲဒၣ်, ကစၢ်မၤအီၤအလီၢ်အိၣ်လီၤ. ဒီးဟဲက့ၤမၢအီၤဆူယ့ၣ်ၡူးအအိၣ်, ဒီးဒါလီၤအကူအသိးလၢကသ့ၣ်ယီၤဖိအလိၤ, ဒီးပာ်ထီၣ်ယ့ၣ်ၡူးလၢအဖီခိၣ်လီၤ. ဒီးလဲၤဝဲဖၢမုၢ်ဒီးပှၤဒါလီၤအကူအသိးလၢကျဲပူၤလီၤ. အခီပညီန့ၣ်န့ၣ် အဝဲကတဲာ်ကတီၤဆိတ့ၢ်ဃာ်အအိၣ်, မၢလီၤအပျဲၢ်အဘီၣ်သ့ၣ်တဖၣ်, ဘၣ်ဆၣ်က့န့ၣ် တၢ်မၤအသးတတူၢ်ကလာ်အီၤန့ၣ် အဝဲပှၤဂီၢ်မုၢ်ခဲလၢာ် အသးညါပူၤန့ၣ်အိၣ်လၢအစီၤပၤန့ၣ် ဟဲလံဝဲလီၤ. ဒီးအဃိသတးန့ၣ်ဒီး ပှၤပာ်ထီၣ်လီၤတၢ်ကူတၢ်သိးသ့ၣ်တဖၣ် အဝဲသ့ၣ် ဒါလီၤအကူအသိးလၢကသ့ၣ်ယီၤဖိအလိၤ, ဒီးပာ်ထီၣ်ယ့ၣ်ၡူးလၢအဖီခိၣ်လဲၤတၢ်အဖၢမုၢ်ဒီးပှၤဂီၢ်မုၢ် ဒါလီၤအကူအသိးလၢကျဲပူၤလီၤ. တုၤဘူးထီၣ်ဒီးတုၤလၢအလီၢ်ဖဲကစၢၢ်သ့ၣ်စၤယံး အကျဲလဲၤလီၤဝဲဒီးအပျဲၢ်အဘီၣ်ဂီၢ်မုၢ်အသူၣ်ခုသးခုဒီးသးဝံၣ်ထီၣ်ယွၤလၢအကလုၢ်ဖးဒိၣ်ဒီးကယဲၢ်တၢ်လီၤလးတဖၣ်လၢအထံၣ်တ့ၢ်ဝဲအဃိလီၤ. အဃိသတးန့ၣ်ဒီး ပမ့ၢ်အိၣ်ဒီးတၢ်စံးထီၣ်ပတြၢၤကစၢ်ယွၤ မၤလၤမၤကပီၤကစၢ်ယွၤ လၢကစၢ်ယွၤအတၢ်ဟဲအပူၤန့ၣ်ဒီး အဝဲန့ၣ်မ့ၢ်တၢ်လီၤလး လၢပှၤလၢအထံၣ်ဘၣ်အီၤအဂီၢ်လီၤ. စံးဝဲဒၣ် စီၤပၤလၢအဟဲလၢယွၤအမံၤတဂၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. တၢ်ဃူတၢ်ဖိးအိၣ်လၢမူခိၣ်ဒီး တၢ်လၤကပီၤအိၣ်ဝဲလၢတၢ်ထီၣ်ထီကတၢၢ်လီၤ. အဝဲန့ၣ် ကစၢ်သးဘိယ့ၣ်ၡူးခရံာ်အတၢ်မၤတၢ်လီၤလးန့ၣ်လီၤ. ဒီးပှၤဖၤရံၤၡဲအိၣ်လၢပှၤလၢ ပှၤမုၢ်ကျါစၢ် သရၣ်ဧၢ, ဒုးနပျဲၢ်နဘီၣ်အလိၤတက့ၢ်. ဒီးကတိၤဆၢတၢ်ဒီးစံးဘၣ် စံးဘၣ်သုလၢ ပှၤတဖၣ်န့ၣ်မ့ၢ်အိၣ်ဘှီၣ်ဝဲဒီးလၢၢ်တဖၣ်န့ၣ် ကကိးပသူထီၣ်အံၤန့ၣ်လီၤ. အဝဲန့ၣ်ပတုၤလၢအဆၢဖိ 40 န့ၣ်လီၤ. အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ် ဒ်ဝံယၡါယၤအတၢ်စံးပာ်အသိးန့ၣ်ဒီး အဝဲကစၢ်သးဘိယ့ၣ်ၡူးခရံာ်ဟဲဒီးကသံၣ်ယီၤဖိ ဒီးဟဲနုာ်လီၤဆူဝ့ၢ်ယရူၤၡလ့ၣ်အပူၤ, ဒီးပှၤဂီၢ်မုၢ်ဆဲန့ၣ်န့ၣ် အဝဲလၢတၢ်လီၤလိၢ်လီၤလးအပူၤန့ၣ်န့ၣ် အဝဲသ့ၣ်ကိးပသီထီၣ်ဒီးစံးထီၣ်ပတြၢၤကစၢ်ယွၤ ကစၢ်သးဘိယ့ၣ်ၡူးခရံာ်န့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် မဲာ်ထံလီၤလၢဝ့ၢ်ဂီၢ်အါ, တၢ်အံးကွၢ်နၤတသ့ၣ်ညါ, ဝ့ၢ်ယရူၤၡလ့ၣ် ဘၣ်တၢ်အံးထွဲကွၢ်ထွဲ ဘၣ်တၢ်ကဟုကယာ်အီၤ လၢကစၢ်ယွၤအစိကမီၤလီၤ. ကစၢ်ယွၤအဘျုးအဖှိၣ် အံးထွဲကွၢ်ထွဲလီၤ. ဘၣ်ဆၣ်က့န့ၣ်ဒီး ဝ့ၢ်ယရူၤၡလ့ၣ်န့ၣ် တသ့ၣ်ညါအဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ် အမဲာ်ထံလီၤဝဲဒၣ်လၢ ဝ့ၢ်အဂီၢ်အံၤန့ၣ်လီၤ. အဃိသတးမုၢ်မဆါတနံၤ တၢ်အိၣ်သးတၢ်မၤအသး ခဲလၢာ်အပူၤန့ၣ် ကစၢ်ယွၤကွၢ်ထွဲ ကစၢ်ယွၤဆိၣ်ဂ့ၤ ထံကီၢ်တဘ့ၣ်လၢကျဲအမံၤမံၤအမျိုးမျိုးပူၤလီၤ. ဘၣ်ဆၣ်က့န့ၣ်ဒီး တအဲၣ်ဒိးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါဘၣ်, အဲၣ်ဒိးဒၣ်ကစၢ်ယွၤအတၢ်စံၣ်ညီၣ်, ဒီးအဝဲန့ၣ်ကစၢ်ယွၤကသးအုးဝဲဒၣ်လၢ ပထံပကီၢ်တဘ့ၣ်အဃိစ့ၢ်ကီးန့ၣ်လီၤ. မဲာ်ထံလီၤလၢဝ့ၢ်ဂီၢ်အါ, မဲာ်ထံလီၤလၢကီၢ်အဂီၢ် ထံကီၢ်အဂီၢ်အါလီၤ. တၢ်အံးကွၢ်နၤတသ့ၣ်ညါ, အဆၢဖိ 41 ပလၢ 44 လီၤ. ဒီးလဲၤဘူးထီၣ်ဒီးကွၢ်ဝ့ၢ်န့ၣ်, ဒီးအမဲာ်ထံလီၤလၢအဃိဒီးစံးဝဲဒၣ်, နမ့ၢ်သ့ၣ်ညါနဲဒၣ်လၢတၢ်လၢအဘၣ်ဃးဒီးနတၢ်ဃူတၢ်ဖိး လၢနနံၤနသီအံၤအပူၤဒီး ဂ့ၤလၢနဂီၢ်လီၤ. မ့မ့ၢ်ခဲကနံၣ်အံၤ အိၣ်တဒၢလၢနမဲာ်ညါလီၤ. ကစၢ်ယွၤဆိၣ်ဂ့ၤပထံပကီၢ်ဒ်သိးကအိၣ်ဃူအိၣ်ဖိးအဂီၢ် ကစၢ်ယွၤမၢလီၤ ပှၤစိာ်တၢ်သးခုကစီၣ် ပှၤမၤတၢ်သးခုကစီၣ် missionaries သ့ၣ်တဖၣ် ဟဲဒီးအခဲအံၤန့ၣ်န့ၣ် မၤတၢ်လၢထံတဘ့ၣ်ကီၢ်တဘ့ၣ်ပူၤ ဒ်သိးတၢ်ကူၣ်ဘၣ်ကူၣ်သ့ကဒိၣ်ထီၣ်ထီထီၣ် တၢ်မၤလိမၤဒိးတၢ်အိၣ်မူ အဝဲန့ၣ်ထံကီၢ်တဘ့ၣ်တသ့ၣ်ညါအီၤ သ့ၣ်ညါလီၤက့ၤဒၣ်အသးလၢကဘၣ်ဘါထီၣ်ဒၣ်တၢ်ဂီၤတၢ်ဖီၣ်အဆိကမိၣ်ဒိၣ်လီၤအသး အဝဲအဃိသတးန့ၣ်ဒီး လံာ်စီဆှံန့ၣ်တဲဒၣ်လၢ အဝဲ နမ့ၢ်သ့ၣ်ညါနဲဒၣ်လၢတၢ်လၢအဘၣ်ဃးဒီးနတၢ်ဃူတၢ်ဖိး လၢနနံၤနသီအပူၤဒီးဂ့ၤလၢနဂီၢ်လီၤ. မ့မ့ၢ်ခဲကနံၣ်အိၣ်တဒၢလၢနမဲာ်ညါလီၤ. အဂ့ၢ်ဒ်အံၤ, မုၢ်နံၤတဖၣ်ကဘၣ်နၤဒီး နဒုၣ်နဒါကမၤတၢ်အခိၣ်ဒူဝးတရံးနၤ, ဒီးကဂီၤဃာ်နၤဒီးကတြီနၤတပူၤလၢ်လၢ်, ဒီးကမၤနၤဒီးနဖိအိၣ်လၢနပူၤန့ၣ် နပူၤန့ၣ် လီၤဒါဟီၣ်ခိၣ်, ကမၤနၤဒီးနဖိအိၣ်လၢနပူၤန့ၣ် လီၤဒါဟီၣ်ခိၣ်, ဒီးလၢၢ်တဖျၢၣ်လၢလၢၢ်အဖီခိၣ်န့ၣ် တဒုးအိၣ်လီၤတဲာ်ဘၣ်နီတဖျၢၣ်ဘၣ်. လီၤဒါဟီၣ်ခိၣ်န့ၣ် အခီပညီန့ၣ်န့ၣ် ကလီၤမုၢ်လီၤပီၢ် လီၤပြံလီၤပြါကွံာ်ခဲလၢာ်ခဲဆ့ဆူဟီၣ်ခိၣ်အလိၤန့ၣ်လီၤ. လၢၢ်တဖျၢၣ်လၢတဖျၢၣ်အဖီခိၣ်န့ၣ် တအိၣ်ဘၣ်, တဒုးအိၣ်လီၤတဲာ်ဘၣ်နီတဖျၢၣ်ဘၣ်. အဂ့ၢ်ဒ်အံၤ, တၢ်အံးက့ၤကွၢ်က့ၤနၤအမုၢ်အလါန့ၣ် နတသ့ၣ်ညါဘၣ်. အဃိသတးန့ၣ် ကစၢ်ယွၤအဘျုးအဖှိၣ်ဘၣ်ပှၤ ကဟုကယာ်ပှၤ အံးထွဲကွၢ် ပတသ့ၣ်ညါဧၢ. ပဆိကမိၣ်ဒၣ်လၢပတၢ်ကျဲးစၢး ပဆိကမိၣ်ဒၣ်ပကျဲန့ၣ်ဘၣ်ဝဲ, ပထူပသနူန့ၣ်ဘၣ်ဝဲ, ပတၢ်ဖံးတၢ်မၤန့ၣ် တီဝဲလိၤဝဲ, ဒီးတၢ်လီတၢ်ဝ့ၤ တၢ်အၢတၢ်သီသ့ၣ်တဖၣ်ဒီး ခဲအံၤန့ၣ်ဒီး တၢ်ကလီၤမုၢ်လီၤပီၢ်ကွံာ်သ့ၣ်တဖၣ် ကတုၤအိၣ်ပှၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ လွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤန့ၣ် မၤဆှီလုၢ်ဟံၣ်သိၣ်သီတၢ်, ဃုမၤသံအီၤဃုတဘၣ်အံၤန့ၣ်လီၤ. အခီပညီန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်လဲၤနုာ်ဆူတၢ်လုၢ်ဟံၣ်ပူၤ မၤကဆှီထီၣ်ဒီး ပှၤဃုအီၤဒ်သိးပှၤကမၤသံအီၤဘၣ်ဆၣ် ပှၤဃုအီၤတဘၣ်ဘၣ်. ဒီးလဲၤနုာ်ဆူတၢ်လုၢ်ဟံၣ်ပူၤဒီးဟီထီၣ်ကွံာ် ပှၤပှ့ၤတၢ်ဆါတၢ်လၢအပူၤဒီးစံးဘၣ် တၢ်ကွဲးအသး ယဟံၣ်မ့ၢ်တၢ်ဘါထုကဖၣ်အဟံၣ်လီၤ. မ့မ့ၢ်သုဝဲသ့ၣ် သုမၤလံမၤအီၤလၢတၢ်ဟုၣ်တၢ်ဘျၣ်အပူၤလီၤ. ဒီးသူၣ်က့သီၣ်က့တၢ်လၢတၢ်လုၢ်ဟံၣ်ပူၤသ့သ့တနံၤလီၤ. ဒီးပှၤလုၢ်တၢ်အခိၣ် ဒီးပှၤကၢၣ်လွံၢ် ဒီးပှၤအဒိၣ် အပှၤသ့ၣ်တဖၣ်န့ၣ် ဃုမၤသံအီၤလီၤ. ဒီးကမၤသံအီၤဒ်လဲၣ်ဒ်လဲၣ်န့ၣ် ဃုဝဲတဘၣ်ဘၣ်. အဂ့ၢ်ဒ်အံၤ, ပှၤဂီၢ်မုၢ်ဒိကနၣ်အကလုၢ်, ဒီးအသးစဲဘူးဒီးအီၤခဲလၢာ်လီၤ. အဃိသတးန့ၣ်န့ၣ်ဒီး ပှၤလၢအထီဒါပကစၢ်သးဘိယ့ၣ်ၡူးခရံာ် အဲၣ်ဒိးဃုမၤသံအီၤလၢတၢ်လုၢ်ဟံၣ်အပူၤဒၣ်လဲာ်, ဘၣ်ဆၣ်က့န့ၣ် ပှၤဂီၢ်မုၢ်အတၢ်သူၣ်စဲသးစဲစဲန့ၣ် အဝဲအံၤကဟ့ၣ်က့ၤ တၢ်တီတၢ်လိၤ တၢ်ဃူတၢ်ဖိးလၢထံကီၢ်အဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. ပကစၢ်သးဘိယ့ၣ်ၡူးခရံာ်လၢအမ့ၢ်တၢ်မူကစၢ်ဒၣ်လဲာ် ပှၤဂီၢ်မုၢ် ပိာ်ထွဲခံ ဒီးပှၤလၢအဃုအသးသမူ ကစၢ်သးဘိယ့ၣ်ၡူးခရံာ်အသးသမူဒၣ်လဲာ်အိၣ်ဝဲလီၤ. လၢတၢ်အဲၣ်ကွၢ်ပတၢ်အိၣ်မူအပူၤ အိၣ်ဒီးတၢ်ကီတၢ်ခဲတၢ်တမံၤတံာ်တာ်အါမး, ဘၣ်ဆၣ်က့ကစၢ်ယွၤဧၢ, ပကပိာ် ပကစၢ်သးဘိယ့ၣ်ၡူးခရံာ်အကျဲဒီး ပကစူၢ်က့ၤနာ်က့ၤအီၤ သပှၢ်ပှၢ်ကသ့န့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပထံပကီၢ်, ဆိၣ်ဂ့ၤက့ၤပှၤကလုာ်, ဆိၣ်ဂ့ၤက့ၤကလုာ်အဂုၤအဂၤ, ဆိၣ်ဂ့ၤက့ၤထံဖိကီၢ်ဖိ, ဆိၣ်ဂ့ၤက့ၤပှၤလၢအအိၣ်လၢဃိာ်ပူၤ တၢ်စၢဃာ် ဒီးတၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ ဒီးဘၣ်အိၣ်သဒံၣ်အိၣ်သဒၢ တၢ်ဆူးတၢ်ဆါ တၢ်အီၣ်တၢ်အီ တၢ်ကီတၢ်ခဲသ့ၣ်တဖၣ်အပူၤန့ၣ် ကစၢ်ဧၢ, အံးထွဲကွၢ်ထွဲပှၤဒီးတၢ်အၢတၢ်သီအမုၢ်နံၤမုၢ်သီသ့ၣ်တဖၣ် ကကတၢၢ်ကွံာ်ဝဲ ဆိချ့မုၣ်ကီၤလံၢ်အတၢ်ဖံးတၢ်မၤသ့ၣ်တဖၣ် ကဆိကတီၢ်ကွံာ် ခဲလၢာ်ခဲဆ့ဒီးမုၣ်ကီၤလံၢ်ကဘၣ်တၢ်တ့ၢ်လီၤကွံာ်အီၤဆူတၢ်ပူၤယိာ်အပူၤ, ဒီးယွၤအဘီအမုၢ်ကအိၣ်ဖျါထီၣ် ယွၤအတၢ်ဃူတၢ်ဖိးကအိၣ်ဖျါထီၣ်လၢထံကီၢ်တဘ့ၣ် ဒီးထံကီၢ်တဘ့ၣ်ဃၣ်ခီၣ်က့ၤအသးဆူ တၢ်တီတၢ်လိၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤ